สวัสดีครับ ဂီၤနံၤဟါလၢအဂ့ၤ FC လီၤအဲၣ်ဒီး ပရံသးဒိၣ်တၢ်ဂ့ၢ်ကိးဂၤကိးဂၤနီၤ. ကဲတနံၤညါအံၤ ယဟဲတဲဂုၤဝဲတမုၢ်တကိးနီၤ, ဘၣ်ဆၣ်ယိၤကီၢ်တတီၤညါအံၤ ဘၣ်ဃးလၢတၢ်ဘူၣ်တၢ်ဘါနီၤ, ဟဲပြူထီၣ်နီၤ, အဝဲဟဲပြူထီၣ်ဒ်သိးလၢဝဲ ဒ်သိးလၢကတဲအါလိာ်သး ကဲသးန့ၣ်နီၤ, ဘၣ်ဃးလၢတရားအဂ့ၢ်နီၤ, ธรรมะธรรมโมနီၤ, ဒ်သိးလၢတရားအဂ့ၢ်န့ၣ် အကတဲအါသး န့ၣ်နီၤ, နၤထံၣ်ယၤထံၣ် နၤထံၣ်ယၤထံၣ်, ဘၣ်ဆၣ်ဒီးပှၤဂၤအိၣ်နီတမံၤဘၣ်. အခါအံၤဝဲဒ်သိးလၢဖုဝဲတပၤန့ၣ် အဟဲတဲလီၤတရားအဂ့ၢ်အကျိၤန့ၣ် ကိးမုၢ်နံၤန့ၣ်နီၤ, ကိးမုၢ်နံၤဒဲးအခိၣ်ဃိန့ၣ် ဘၣ်တဂၤဒီးကနၣ်မုာ် ဘၣ်တဂၤဒီးကနၣ်မုာ်အအိၣ်နီၤ. တၢ်လၢတရားမ့ၢ်မ့ၢ်ဟီန့ၣ် အဘၣ်အိၣ်ဒီးတဘၣ်အိၣ်န့ၣ် ကဲထီၣ်ပှၤကညီန့ၣ် အလၢပှဲၤနီတဂၤဘၣ်နီၤ. အဃိသတးန့ၣ် ပဟဲကုၢ်အီၣ်နီၢ်ခိၣ်ချၢဒုး အါဂၤတသ့ၣ်ညါလံနီၤ. တၢ်ခဲလၢာ်လၢအဂၢၢ်ကျၢၤတအိၣ်ဘၣ်နီၤ. အဂၢၢ်ကျၢၤတအိၣ်န့ၣ် တၢ်ခဲလၢာ်ခဲဆ့နီၢ်ခိၣ်ချၢဒုး ကလဲၤဆူဝဲတၢ်လီၢ်လံၤတၢ်ထီၣ်အ့ၣ် လီၢ်ခံကတၢၢ်န့ၣ် လၢတၢ်သံန့ၣ်တပူၤနီတဂၤဘၣ်နီၤ. အဃိသတးန့ၣ် ဒ်သိးလၢ ဖုဝါတပၤအံၤ အမံၤလၢအကၠါဘံယါနီၤ, အိၣ်ယိၤကီၢ်နီၤ. ဘၣ်ဆၣ်ဒီးဝဲဖုဝါတပၤန့ၣ် အဝဲအဟဲဃီတရားကိးမုၢ်နံၤနီၤ, ဟဲဃီဒီးတရားကိးမုၢ်နံၤ ဘၣ်ဆၣ်ဒီးအဝဲန့ၣ်လဲၤလိၤလိၤလီၤ. တဲဒၣ်ဒူဒူ တဲဒၣ်ယိယိ တဲဒၣ်ဘျၢဘျၢ တဲဒၣ်ဒီးဘူၣ်ဘူၣ်နီၤ ပှၤတဂၤန့ၣ်နီၤ. ပကတဲယါလဲၣ် အဝဲအဃိသတးန့ၣ် အတဲန့ၣ် တၢ်အါထံၣ်အါထံၣ်န့ၣ် အဘၣ်ဃိးဘၣ်ဃးဒီး အဝဲသီဘူၣ်သီခါသ့ၣ်နာ်က့ အဝဲတဲဘူၣ်ခဲလၢာ်လီၤနီၤ. အဃိသတးန့ၣ် အခါအံၤန့ၣ် အဝဲအပြူထီၣ်ဒ်သိးလၢတၢ်ကီတၢ်ခဲ ဟဲအိၣ်လီၤဒိၣ်ဒိၣ်ဆံးဆံးနီၤ. ဘၣ်ဆၣ်တမုၢ်တကိး မ့ၢ်မိၣ်သးသ့ၣ်ညါန့ၣ် ဆီလီၤ အဝဲ คนตื่นธรรม န့ၣ် အကၠါဘံယါန့ၣ် သုကထံၣ်ဘၣ်နီၤ. ယိၤကီၢ်ခါအံၤလဲၤပ့လီၤနီၤ. အအံၤန့ၣ် ဖဲယကွၢ်ဖဲမဟါန့ၣ် ဘၣ်ဃးလီၤဒ်သိးလၢအဝဲ ပှၤကိးသး ทนาย နီၤ, ทนาย ဒ်သိးလၢပဒိၣ်ပပှၢ်လၢအဝဲ ယိၤကီၢ်ခီတဖၣ် အကဲဒ်သိးလၢ တရားသူကြီး နီၤ, လၢပယီၤဃီန့ၣ်ပှၤကိးနီၤ, ပှၤဂ့ၢ်ပှၤကျဲၤဒ်သိးလၢဘၣ်လီၢ်ဘၣ်စးဒ်သိးလၢအဝဲ တၢ်သိၣ်တၢ်သီ ဒ်သိးလၢယိၤကီၢ်အသုဝဲဖီၣ်ဂၢၢ်ဖီၣ်ကျၢၤပှၤဒူၣ်ညါန့ၣ် အဝဲဒ်သိးလၢအဝဲ ဖုဝါအကၠါဘံယါန့ၣ် တဲဒၣ်န့ၣ် မၤသးဒ်သိးလၢ မ့ၢ်အတလၢပှဲၤစဲးဧါ, ယၤသ့ၣ်နၢ်ပၢၢ်ယဲနီၤ, အတဲဝဲဒ်သိးလၢအတလၢပှဲၤစဲးန့ၣ် အဝဲ မ့ၢ်သ့မ့ၢ်တဘၣ်ဘၣ်န့ၣ် ဒ်သိးလၢအဝဲ တၢ်သိၣ်တၢ်သီအလီၢ်အကျဲဒုး မ့ၢ်ဘၣ် ဆဲးထူဒုးဆဲးထူလီၤတဲဝဲ, တဲဝဲဒ်န့ၣ်နီၤ. အကၠါဘံယါနာ်က့ဒီး နၢ်ဟူလီၤဘျီန့ၣ် အတဲဝဲဒ်လဲၣ်, ဖုဝါန့ၣ်တဲဝဲ, ဘၣ်ဆၣ်ဒီးယဟဲကိးမုၢ်ဆ့ၣ်ခါဝဲ ယဟဲတဲလီၤတၢ် ယဟဲတဲလီၤတရားအဂ့ၢ်အကျိၤလဲၤလဲၤလီၤ. ယဟဲတဲလီၤတၢ်ဘၣ်လီၢ်ဘၣ်စးလဲၤလဲၤလီၤ. ယတလံၣ်တၢ်ဘၣ် ယတလီတၢ်ဘၣ် ယဟဲတဲဂ့ၤထီၣ်ပှၤကညီ ယဟဲနဲၣ်ပျးလီၤ ယဟဲသိၣ်လီၤသီလီၤဒ်သိးလၢအဝဲ ပှၤကညီတဂ့ၤဂ့ၤကဝါဒီး ဘၣ်မၤဒ်လဲၣ် ဘၣ်အီၣ်ဒ်လဲၣ် ဘၣ်လဲၤဒ်လဲၣ် ဘၣ်ဖံးဒ်လဲၣ် ဘၣ်မၤဒ်လဲၣ်နီၤ. ဒ်သိးလၢကဘၣ်လီၢ်ဘၣ်စးန့ၣ် ယဟဲနဲၣ်ပျးလီၤနီၤ. သုကဘၣ်မၤဒ်လဲၣ် ဘၣ်အိၣ်ဒ်လဲၣ် ကဘၣ်အီၣ်ဒ်လဲၣ်နီၤ. ယဟဲတဲလီၤတၢ်အံၤမ့ၢ်အကမၣ်အိၣ်တမံၤမံၤဧါ. ဘၣ်ဆၣ်ဒီး ကွၢ်နသုလီၤ နသုမ့ၢ်တဲလၢ ယတဘၣ်ဘၣ်ဒီး အဘၣ်ဘၣ်ဖဲလဲၣ်န့ၣ် ဟဲနဲၣ်ပျးယၤမး. ယမ့ၢ်ဘၣ်ခိးထိၣ်ခိးလါန့ၣ် ယမ့ၢ်ဘၣ်ဟံးဝံသးစူၤန့ၣ်ဒီး ယကဟံးဝံသးစူၤဒၣ်ဝဲနီၤ. ပှၤတမုၢ်တကိးအတီၤညါဒီး ယိၤကီၢ်ဝဲ ဘၣ်ဃးလၢတၢ်ဘူၣ်တၢ်ဘါ အဝဲ ပကတဲဝဲဝဲ ဘူၣ်ဒးဖိ တဖုညါလီၤနီၤ. အသုဝဲဒ်သိးလၢတဲ ဟဲတဲလီၤဖုဝါန့ၣ် ဟဲတဲလီၤ တၢ်ဘူၣ်တၢ်ဘါအဂ့ၢ်န့ၣ် ပှၤအါဂၤအါဂၤန့ၣ်ဒီး ကနၣ်ဝဲတမုာ်ဘၣ်ခိၣ်ဃိန့ၣ်ဒီး ဂဲၤဆၢထၢၣ်လီၤဟဲတဲလီၤဖုဝါန့ၣ် အဒူၣ်လၢအဒူၣ်လံနီၤ. ဘၣ်ဆၣ်ဒီး ဒ်သိးလၢဟဲတဲပျးတမုၢ်တကိးခါအံၤ ယလီၢ်ခံကတၢၢ်ဖဲအံၤ တနံၤညါလီၤနီၤ. တၢ်တနံၤညါန့ၣ် အဃိသတးန့ၣ် အဝဲပမၤတဘၣ်ဘၣ် ပှၤကညီလၢအဃုတၢ်ဂ့ၢ်တဂၤန့ၣ် တၢ်ဖျဲးတကဘၣ်အိၣ်လီၤနီၤ, မုၣ်ကီၤလံၢ်တကဘၣ်အိၣ်ထီဘိလီၤ. ခနၤလၢအဝဲ ခိၣ်ကစၢ်ကျီမး အဝဲစံၣ်တပူၤလီၤနီၤ. ဘၣ်မတၤဒ်လဲၣ် အဝဲ အတပူၤဘၣ်ဒီး ပှၤတၢ်တိာ်တၢ်တဲနီၤ. ဘၣ်ဆၣ်ဒီးအဝဲ တကနၣ်ဃုာ်ဝဲဘၣ်, အဝဲလဲၤန့ၣ်လဲၤလီၤ. အဖုဝါနာ်က့အခါအံၤ အတကနၣ်ဃုာ်ဝဲက့ၤဘၣ်, အလဲၤဒီးအလဲၤလီၤ, အတဲဒီးအတဲလီၤ, တဲဝဲဝံၤလံ. ဘၣ်ဆၣ်ဘၣ်မတၤလဲၤတဲလီၤဝဲ, အဆၢကတီၢ်ဖဲအဝဲယဃီသရၣ်ခါအံၤ, ယဃီလီၤတဲဝဲ, မုၢ်နံၤမ့ၢ်တုၤလၢယမ့ၢ်ဝဲၤလီၤတၢ်ဘီဘျီ ယကဝဲၤလီၤတဲဝဲ. ဘၣ်ဆၣ်ဒီးအခါန့ၣ် ယတဝဲၤတၢ်ဘီဒံးဘၣ်, ဘၣ်မတၤဒုလီၤ. ဒ်သိးလၢယဒ့ၣ်ဖိကမၣ်ဖိန့ၣ် အဝဲအတလၢာ်ဒံးဘၣ်. တုၤလၢယဒ့ၣ်ဖိကမၣ်ဖိမ့ၢ်လၢာ်ဘျီန့ၣ် ယကဝဲၤလီၤတၢ်ဘီ အတဲလီၤဝံၤလံနီၤ. ဘၣ်ဆၣ်ဒီးပှၤအါဂၤနီၤ, ဒ်သိးလၢအဝဲပာ်ဒိၣ်ပာ်ထီပှၤလၢကူၣ်သံဘၣ်ဃး ဒ်သိးလၢအဝဲမၤသးခိၣ်နူာ်ခိၣ်သၣ်အိၣ်က့ၤတကျါန့ၣ် ကနၣ်လီၤဝဲန့ၣ်, အဝဲဒ်သိးလၢဘၣ်ဘျီဘျီန့ၣ် ဟဲတဲလီၤဝဲ, ဖုဝါအကၠံဘံယါန့ၣ်န့ၣ် နဒ့ၣ်ကမၣ်အိၣ်ကန့ၣ်ကန့ၣ်ကန့ၣ်, တဲတဲဒုးဖုဝါတဲအီၤ, နသုဟဲတဲယၤန့ၣ် မ့ၢ်လံဘၣ်ဃးဒီးနသုကၢ်လီၤ. အိၣ်သုဘၣ်ဟဲတဲလၢယဒ့ၣ်ဖိကမၣ်ဖိန့ၣ် ယကစၢ်တၢ်ယတၢ်ဖံးတၢ်မၤယကစၢ်န့ၣ် မုၢ်တနံၤန့ၣ် ယကလီၤက့ၤဒၣ်ဝဲ, အတဘၣ်ဃးနသုဘၣ်. မ့ၢ်သ့မ့ၢ်ဘၣ်နသုတဲဝဲဒ်ပှၤကညီဒ်သိးလၢယတဲဒ်သိးလၢအဝဲသိၣ်ဂ့ၤထီၣ်ဖိလံၤဧါ, ဟ့ၣ်လီၤဝဲတယိာ်တယၤမ့ၢ်ဧါ, ပှၤကညီယိၤကီၢ်နၢ်ကလံၤအိၣ်ဒီဒူၣ်မ့ၢ်ဧါ, ဟ့ၣ်လီၤဝဲ ဟ့ၣ်ဘၣ်လၢအဝဲအကျဲဘၣ်လၢဒ်သိးလၢဘၣ်ပူၤဘၣ်ကျဲ, ကဘၣ်လဲၤယၤကဘၣ်မၤယၤကဘၣ်အီၣ်ယၤန့ၣ်, နသုဟ့ၣ်လီၤတသ့အိၣ် နသုဃိးထီၣ်ဒီးတဲမးဒီးယဘၣ် ယစံးဘှီယလီၤ လီၤယၤန့ၣ်ဘျီအိၣ်ဒီးယဒ့ၣ်ဖိကမၣ်ဖိ, နသုဟဲတဲယၤယၤန့ၣ်ဒီး ယဝဲနာ်က့ၤ ယကနၣ်တမုာ်ဘၣ် ယကဲဖုဝါနာ်က့ၤ ဘၣ်ဘၣ် ယဘၣ်ဆဲးထူသုဆဲးထူဝဲတဲဝဲ. ဖုဝါန့ၣ် အသီၣ်ထီၣ်ယၤန့ၣ်နီၤ, ဖုဝါတဲဝဲယၤန့ၣ်, တဘျီညါန့ၣ် တနံၤညါယကွၢ်မုၢ်ကီၢ်န့ၣ်ဝဲ ဒ်သိးလၢဝဲ ပဒိၣ်ပပှၢ်ဒ်သိးလၢဝဲ စ့ၣ်န့ၣ်နီၤ, စ့ၣ်န့ၣ်ဝဲ ထနၢစ့ၣ်န့ၣ် အဝဲလၢပယီၤဟီၣ်ခိၣ်စ့ၣ်န့ၣ် အဝဲတရားသူကြီးတဂၤန့ၣ်ဝဲ အဝဲတဲဝဲ တမ့ၢ်လၢပကဖီၣ်နၤ ဒ်လၢဝဲပက ကၠီမုၢ်ဒ့နၤ တမ့ၢ်ပဟဲတဲနၢ်ဟူပာ်စၢၤမး, တၢ်ခဲလၢာ်ခဲဆ့န့ၣ် မ့ၢ်လဲၤန့ၣ်လဲၤဆူၣ်ဆူၣ်တဂ့ၤမး လဲၤဖဲ အဘီၣ်ကၢ်ဖဲဒၣ် ပသ့တၢ်ဘၣ်တၢ် နလဲၤတၢ်မၤသးဆူၣ်ပှဲၤကဲးဝဲန့ၣ်မး, အတဲယၤန့ၣ်, ဘၣ်ဆၣ်ဒီးအကၠံဘံယါန့ၣ် အဃိတယါန့ၣ်မၤသး အကလုၢ်န့ၣ်ဖှဲမးနီၤ, အတဲတၢ်ဆူၣ် ဖးဆူၣ်ညါကဲး, တၢ်မ့ၢ်သးတဲတၢ်ဘၣ်လီၢ်ဘၣ်စးလီၤနီၤ, တဲလၢဃဲၤသီဘူၣ်သီခါပျီနီၤ, အတပာ်တ့ၢ်ဝဲ, အကၠံဘံယါတဲဒ်န့ၣ်ဒီး အဝဲ သီခါကၠံဘံယါတဲဒ်န့ၣ်မတၤတဂၤန့ၣ်ညါ, တဲဝဲဒ်သိးလၢအဝဲ ပှၤကညီကဲနၢ်ကဒိးနၢ်ကတီၤအကျါန့ၣ် ဒ်သိးလၢပာ်ဒွးအီၣ်တၢ်နီၤ, ပာ်ဒွးဘံဒုဘံဒ့တၢ်တဂၤန့ၣ်နီၤ အတဲဝဲခဲလၢာ်နီၤ, အတဘၣ်လီၢ်ဘၣ်စးဘၣ် တဘၣ်သးဒီးဝဲဒ်သိးလၢခိၣ်ကစၢ်ကျီတၢ်သိၣ်တၢ်သီဘၣ်မးတဲဝဲ, ဘၣ်မတၤလဲၣ်ပှၤတဒူၣ်န့ၣ်, အတဘၣ်ဘၣ်, အဝဲဒူၣ်လၢတဲအါလဲၣ်ဒီး တဘၣ်လဲၣ်ဒီး ပဝဲဒီးပဃုအါဃးအါဒီး ပမၤအါဒီး ဖံးအါမၤအါဒီး ပတဲတၢ်ဒီးတဘၣ်တမ့ၢ်ဒီးအဘၣ်ဒံးဒီး, ပဒိးတိၢ်ဘၣ်ခဲလၢာ်ဒီး, မ့ၢ်လီၤဘၣ်ကန့ၣ်ကန့ၣ် ပတဲကန့ၣ်ဒီး အဘၣ်ကန့ၣ်ဒီး, မ့ၢ်ဝံၤလၢမၤပူၤဖျဲးကန့ၣ် အဘၣ်က့ၤဒီး အကၠံဘံယါတဲလၢအဘၣ်ဒံးဘၣ်မး တဘၣ်သးဒီးပှၤခိၣ်ကစၢ်ကျီဝဲအတၢ်သိၣ်တၢ်သီဝဲဒ်တၢ်န့ၣ်, ဘၣ်မတၤတဘၣ်ဘၣ်န့ၣ်, ဒ်သိးလၢခိၣ်ကစၢ်ကျီဖံးတၢ်မၤတၢ်တမံၤန့ၣ် အလဲၤကျိၣ်လဲၤစ့အိၣ်ဘၣ်, နသုတၢ်န့ၣ် ဒ်သိးလၢနသုလံၣ်အီၣ်တၢ်, အမ့ၢ်တဲကန့ၣ်ဘၣ်က့ၤလၢ ဘၣ်မတၤဒ်အဝဲတဲဝဲ, နသုဒွးထီၣ် နသုမ့ၢ်ဒွးထီၣ်ဝဲ ဘံဒ့န့ၣ်ဘျီန့ၣ် ပှၤဟဲဒွးတၢ်န့ၣ် အလဲၤကျိၣ်လဲၤစ့လံမ့ၢ်ဧါ, နသုဟံးပာ်စ့လံမ့ၢ်ဧါ, တဲတဲနသုမ့ၢ်မၤတၢ်ဂ့ၤယါန့ၣ် ဒွးခီလီယါန့ၣ် ဘၣ်မနုၤလဲၣ် တလိၣ်ဟံးစ့ဘၣ်မး, အတဲယါန့ၣ်, မ့ၢ်ဒီးပမ့ၢ်တဲနၢ်ကဒီးကျါန့ၣ် ပဝဲန့ၣ် စံးချူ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  ဟိးထီၣ်ဒူဒူဒဲးဒဲးဒူဒူဒဲး, တဲဝဲ, နသုဟံးစ့မးမလဲၣ်, မ့ၢ်ယါန့ၣ် အဃိသတးန့ၣ် နသုဃ့အီၣ်စ့ နသုမၤအီၣ်စ့, အတဘၣ်သးဒီးဝဲ ဒ်သိးလၢအဝဲ ခိၣ်ကစၢ်ကျီတၢ်သိၣ်တၢ်သီဘၣ်န့ၣ် သုမ့ၢ်မၤထီၣ်ကဲန့ၣ် အကမၣ်မးတဲဝဲန့ၣ်, တဲတဲဒ်ခိၣ်ကစၢ်ကျီတဟီကဲန့ၣ်ဘၣ်, အမၢသုလဲၤကျဲဘျဲဘျဲလီၤ, လဲၤလဲၤဂ့ၤဂ့ၤဝါလီၤ, ဒ်သိးလၢယဲတဲဝဲကဲန့ၣ်မး, ဖုဝါတဲလၢ ဒ်သိးလၢယဲ ယဃီတယါန့ၣ် freestyle လီၤ, ယတဟံးစ့နီတဘၣ်ဘၣ်, ဘၣ်ဆၣ်ဒီး လါတဘ့ၣ်တဘျီန့ၣ် ပှၤကညီမ့ၢ်လဲၤတုၤလၢအအိၣ်န့ၣ်, အဝဲဃီတဲလၢန့ၣ် free မ့ၢ်ဝံၤဒီး အဝဲကၠိဝဲ free လီၤနီၤ, ဟ့ၣ်အီၣ်မ့ၤ free လီၤနီၤ, အတဲဝဲဒ်န့ၣ်, အဃိသတးန့ၣ် ပကတဲယၤတမုၢ်တဂီၤ ပှၤကညီန့ၣ်မၤတၢ်ယိယိတီတီ ယိယိဘျၢဘျၢ ထံထီၣ်ထီၣ်န့ၣ်, တၢ်ဖျဲးန့ၣ်ကအိၣ်န့ၣ် ကိးထံၣ်န့ၢ်ဝဲ ကိးထံၣ်န့ၢ်လီၤနီၤ, တၢ်ဖျဲးမ့ၢ်ပတဲဆါတၢ်တခါန့ၣ် ကဘၣ်အိၣ်ကိးထံၣ်န့ၢ်လီၤ. အဃိသတးန့ၣ် အကၠဲမံယါတဲဝဲသးဒုးသးနီၢ်စၢၤဝဲသးကလဲၤဒံးလီၤ. သးဒုးသးဟီတယါန့ၣ် သးတဟံးက့ဘၣ်, ဝံၤဘျီဒီး လါတဘ့ၣ်တဘျီန့ၣ် ပှၤကညီ 600 600 ဟဲဝဲ တၢ်လီၢ်တၢ်ကျဲန့ၣ်အံၤမး ပှၤဟဲကနၣ်တၢ်န့ၣ် အအံၤဃိဃိန့ၣ် မၤဖဲ 600 လီၤတဲဝဲ, 600 န့ၣ်ဝဲ သုတအီၣ်လၢပှဲၤလီၤနီၤ, ဘၣ်ဂၤန့ၣ်က့ၤ ကးဘုကးလဲမ့ၢ်တအိၣ် ဟ့ၣ်လီၤဝဲကးဘုကးလဲနီၤ, ဘၣ်ဆၣ်တၢ်တဂၤန့ၣ် တဲဝဲန့ၢ်ဝဲဖဲလဲၣ်, န့ၢ်ဝဲလၢအဆါဆ့ကးဒ်သိးလၢအဝဲဖုဝါသိးဝဲတၢ်တဂၤန့ၣ်နီၤ, မ့ၢ်ဝံၤလီၤဒီးအဝဲထၢၣ်ဖိနီၤ, မ့ၢ်ဝံၤလီၤဒီးအဝဲ မိၢ်ဂ့ၤတိၢ် မ့ၢ်ဝံၤလီၤဒီးတၢ်အီၣ်လၢအဃ့ဃ့ကျါနီၤ, အဝဲန့ၢ်ဝဲ အန့ၢ်ဝဲစ့လ့ၣ်တပၤနီၤ. ဘၣ်ဆၣ်လၢဒ်သိးလၢအဝဲဃီတယါဟဲလီၤလၢအဝဲ အ YouTube အ Facebook အ Facebook ကျါန့ၣ် အတဟံးဝဲနီတဘျီ အဝဲဟံးဒိးဝၢ်လီၤလၢအဝဲ စ့အပူၤပူၤန့ၣ်လီၤနီၤ. ဒ်သိးလၢအဝဲအသုးအဖွဲ့အစည်းအပူၤပူၤန့ၣ် အဝဲဟံးဒိးဝၢ်လီၤလံနီၤ. အဃိသတးဒ်သိးလၢအဝဲ ပဒိၣ်လၢအဝဲကဖီအဝဲတဂၤန့ၣ် ပဒိၣ်လၢအကဟံးန့ၢ်အရ့တၢ်တဂၤန့ၣ် အတဲဝဲဒ်သိးလၢ အဒ့ကမၣ်အိၣ်ကန့ၣ် အဝဲတဲဝဲလံ သးဒ့ကမၣ်အိၣ်မ့ၢ်လံ, လၢညါခါသးတကျိးဘၣ်သးတကျံဘၣ်, အခါသးထံၣ်လီၤတကျဲတဘိဒီး အခါဒီး သးဒ့သးမၢသးတစံဘၣ်, သးကလီၤကိးဘၣ်ဒံးလီၤ. မ့ၢ်ဧါ. အဃိသတးသးကလီၤကိးဘၣ် သးတစံဘၣ် သးတလံတၢ်ဘၣ်. အဃိဃိန့ၣ် သးတဲလီၤကိးမုၢ်နံၤကိးမုၢ်နံၤကိးမုၢ်နံၤ နသုတနာ်သးဒံး. ဘၣ်ဆၣ်နသုတဲလၢယၤအဝဲ ယစံးဘၣ်ယလီၤမၤသးကန့ၣ်ကန့ၣ် တကရၢၢ်နသုဟဲတဲဘၣ်တဲဝဲ, ယတၢ်ဖံးတၢ်မၤယကစၢ်သ့ၣ်ညါလံ. တုၤလၢယလီၤဒ့ကမၣ်မ့ၢ်ဝံၤမုၢ်တနံၤန့ၣ် ယကဝဲၤထီၣ်တၢ်ဘီတဲဝဲ. ဝံၤဘျီဒီးဘၣ်ဂၤန့ၣ်တဲ ဖုဝါန့ၣ် ကန့ၣ်ကန့ၣ် အတဲဝဲကန့ၣ်ကန့ၣ်န့ၣ် အတမၤဝဲကန့ၣ်ဘၣ် ကဃုစ့ကန့ၣ်ကန့ၣ်, မ့ၢ်န့ၢ်စ့န့ၣ် မ့ၢ်ကဟံးဝါလၢဆ့ကၤတဘၣ် တဲန့ၣ်အိၣ်တနီၤဘၣ်န့ၣ်မး. ဘၣ်ဆၣ်ဒီးပှၤအါဂၤဒီး တၢ်တဲတကအိၣ်အမျိုးမျိုးမးန့ၣ်, ပှၤကညီလၢအကထိလၢကလးဒီး တၢ်တဲတကဟဲထီၣ်ဝဲဒီဒူၣ်ဒီထၢဂၤန့ၣ် ပတဲတသ့ဘၣ်လီၤန့ၣ်. OK, တမူတကိးသ့ၣ်န့ၣ် ဘၣ်ဆၣ်ဒီးအဝဲတၢ်တနံၤညါန့ၣ် ဟဲတဲလီၤအဝဲဖုဝါလၢအဝဲ ယိၤကီၢ်အဂ့ၢ်ကျိၤနီၤ. ဘၣ်ဆၣ်ဒီး မ့ၢ်အဘၣ်ကမၣ်ဒုဒီး ဝံသးစူၤကိးဒံးလီၤနီၤ. တၢ်မ့ၢ်သးတၢ်ကဟဲကဲထီၣ်သးယကတဲဘၣ်ဘၣ်လဲၣ် ဟဲလီၤကိးမုၢ်နံၤလီၤန့ၣ်ယံၤ, နလဲၤကွၢ်ဒီးဝဲ ခွန်တုထမ်းနီၤ, နလဲၤဆီၣ်ထံဂီၤန့ၣ် ဟဲဖျါထံဂီၤလီၤနီၤ. အခါကဲဆဲးထူသးလဲၤပ့ၤ ဆဲးထူသးလဲၤပ့ၤ လီၤမးမးလီၤအံၤ ယကွၢ်မးမးလီၤ. အဃိသတးန့ၣ် ယဟဲတဲပျးတမူတကိးကဲန့ၣ် ခါဆူညါမ့ၢ်ကမၣ်သးကဲ ယဟဲတဲပျးလီၤကိးမုၢ်နံၤလီၤတမူတကိးနီၤ. တနံၤတဘျီဧါ, မ့ၢ်မးခံသီသီတဘျီဧါနီၤ. တၢ်မၤသးကဲလဲၣ် အခါဒု အဝဲန့ၣ်ဒု အိၣ်ခိးဝဲဒ်သိးလၢအဝဲ ပကဟဲအိၣ်ဝဲဧါ. ဖုဝါန့ၣ်ဒီး ပမ့ၢ်ဟဲတဲတၢ်ဒီးဝဲဒီး အဝဲအိၣ်ခိးလီၤမးမးလီၤ. အိၣ်ခိးတဲတၢ်မးမးလီၤ. တဲတၢ်ဘူးဘၣ်န့ၣ် တဲတၢ်ဘၣ်လီၢ်ဘၣ်စးမးတဲဝဲ, အတဲဝဲသ့အကဲဝဲသ့ ပှၤတဂၤဒီးတဲတၢ်ဘျ့မး, အတဲဒ်လီၤဒီး လီၤယွၤဒ်သိးလၢထံန့ၣ်လီၤ အတၢ်ဆၢတဲာ်ဘၣ်နီၤ. တကမၣ်အိၣ်န့ၣ်ဝဲ ပြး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 ဝဲဒီး ယတဲတဘၣ်မိၢ်ဝဲဘၣ်နီၤ. ဘၣ်ဆၣ်ဒီးယဟဲတဲပျးလီၤတၢ်နီၤ. တမူတကိး ပကဲအိၣ်ခိးကွၢ်ဒီးဝဲဒ်သိးလၢအသံဝဲ အသံလဲၤလၢတယါအဂ့ၢ်ကျိၤန့ၣ် မ့ၢ်အလဲၤ ခဲကိာ်ကမၤသးဒ်လဲၣ်နီၤ. ခဲကိာ်ကမၤသးဒ် ပအိၣ်ခိးကွၢ်ဒီးထံနီၤ ကဲ မ့မ့ၢ်ကတမူတကိးသ့ၣ်နီၤ ယကအိၣ်မတုာ်မီၢ်လီၤနီၤ. ကဲတမူတကိးလၢ ကွၢ်တၢ်မူတမူတကိး ဟံၣ်ဟံၣ်ဘၣ်တမူတကိးလၢ ဆီၣ်ထွဲယၤတဖုညါန့ၣ် စံးဘျုးစံးဖှိၣ်အသုတလၢဒီး ကဲ FC ကိးဂၤန့ၣ် သုမၤသ့အီၣ်အိၣ်ဆူၣ်ချ့ bye bye.